နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တၢ်ကစီၣ်လၢတနံၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢမဟါတနံၤခဲလၢာ်နီၤ. တၢ်ကစီၣ်တခါအံၤန့ၣ် ဟံးန့ၢ်ဝဲဒၣ်လၢ The Reporter အဝဲကွဲးလီၤဝဲဒၣ်တၢ်ဆၢကတီၢ်ခံဘျီနီၤ, ယ capture ဃာ်အဝဲတၢ်ကစီၣ်သ့ၣ်တဖၣ်န့ၣ် တခါတကုာ်တခါတကုာ် ဘၣ်မနုၤအဃိသတးလဲၣ် တၢ်ကစီၣ်ကွဲးဝဲဒၣ်ဘၣ်ဃးဒီးပှၤဒဲကဝီၤ အတၢ်ကီတၢ်ခဲဖဲမဟါတနံၤဒီး အထီတစဲးဖိ အဃိသတးန့ၣ်ဒီး ယ cap ဃာ်လၢယကဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခိၣ်တခါန့ၣ် ကွဲးလီၤဝဲဒၣ်ဖဲမဟါတနံၤလၢမၤတၢ်ကွဲးဝဲဒၣ်ဆိတစဲးဖိနီၤ, အဝဲကွဲးဝဲဒၣ်ကကါအံၤ တဲဝဲဒၣ်လၢ สมช တၢ်လၢ สมช န့ၣ်ဒီး ယိၤကိးဝဲဒၣ် สมาชิกสภาความมั่นคงแห่งชาติ ပှၤသ့ၣ်တဖၣ်န့ၣ် အသုဝဲ ဘၣ်ဃးဒီးထံကီၢ်တၢ်ဟူးတၢ်ဂဲၤ တၢ်ဆၢတဲာ်တခါခါလၢ အရ့ဒိၣ်ရ့ဒိၣ်န့ၣ် ကဘၣ်ခီဖျိပှၤသ့ၣ်တဖၣ်စုပူၤလီၤ. အဃိသတးဒီးန့ၣ် တၢ်လၢ สมช အံၤန့ၣ်ဒီး အဝဲ ဘၣ်ထွဲဘၣ်ဃးစ့ၢ်ကီးဒီးဒဲကဝီၤ တၢ်ကီတၢ်ခဲလၢအသုဝဲသ့ၣ်တဖၣ် လၢကီၢ်ကၠီၣ်တဲၣ် ဘၣ်သဂၢၢ်ဝဲဒၣ်လၢဆၢကတီၢ်နၣ်ရံၣ်ခါခါအံၤစ့ၢ်ကီးန့ၣ်လီၤ. တဲဝဲဒၣ်ဖဲမဟါတနံၤန့ၣ်ဒီး สมช န့ၣ် အသုဝဲထံၣ်ဃုာ်ဝဲဒၣ် လၢကဘၣ်အိၣ်ဒီးတၢ် မၤနီၣ်မၤဃါသုးကျဲၤတၢ်လၢပှၤဒဲကဝီၤဖိသ့ၣ်တဖၣ်အံၤအဂီၢ် ကွဲးဝဲဒၣ်ကကါအံၤ สมช เห็นว่าควรทบทวนนโยบาย การบริหารจัดการผู้ลี้ภัย การสู้รบทั้งเก้าแห่งในไทย เป็นปัญหาเรื้อรังนาน တဲဝဲဒၣ်လၢ အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကီတၢ်ခဲတခါလၢ สมช အသုဝဲသ့ၣ်တဖၣ်ထံၣ်ဒီးသ့ၣ်ညါဝဲဒၣ် ဒဲကဝီၤတၢ်ကီတၢ်ခဲန့ၣ် မ့ၢ်တၢ်ကီတၢ်ခဲဖးထီဖးယွဲၢ်တခါ တဲဝဲဒၣ်လၢအဝဲတၢ်ဆၢကတီၢ်ဖုၣ်ဖုၣ်ကိာ်ဖိအံၤ တချုးလၢလါလၢာ်ဘၣ်အံၤန့ၣ် ကွဲးဝဲဒၣ်လၢယိၤကျိာ် ในระยะเร่งด่วนควรให้กระทรวงมหาดไทย และกระทรวงสาธารณสุข จัดทำประมาณการค่าใช้จ่ายเกี่ยวกับการช่วยเหลือด้านมนุษยธรรม ที่จำเป็นต่อการดำรงชีพ เช่น ค่าอาหาร น้ำดื่ม น้ำมันเชื้อเพลิง တဲဝဲဒၣ် สมช န့ၣ်ဒီး အဝဲ ကဃ့ထီၣ်ဝဲဒၣ်လၢယိၤအဝဲၤကျိၤလၢ กระทรวงมหาดไทย ဒီးလၢတၢ်အိၣ်ဆူၣ်အိၣ်ချ့အဝဲၤကျိၤ တဲဝဲဒၣ်အဝဲၤကျိၤခံခါအံၤန့ၣ် သုလဲၤမၤနီၣ်မၤဃါပၠးကွၢ်ထံၣ်ပှၤဒဲကဝီၤဖိသ့ၣ်တဖၣ်အံၤန့ၣ် အတၢ်သူတၢ်စွဲ အတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် လၢအရ့ဒိၣ်ဒ်အမ့ၢ်ဝဲဒၣ်တၢ်အီၣ် ထံသ့ၣ်တဖၣ် ဒီးကိးဝဲဒၣ်เชื้อเพลิง ဒ်သိးဒီးမံသွ့ ဒ်သိးဒီးမတၤဒ်လဲၣ်သ့ၣ်တဖၣ်န့ၣ် လၢပှၤဒဲကဝီၤဖိကဘၣ်သူဝဲဒၣ်အဂီၢ်န့ၣ် လဲၤမၤနီၣ်မၤဃါပၠးကွၢ်ထံၣ် မ့ၢ်တၢ်လၢာ်ဘူၣ်လၢာ်စ့ၤန့ၣ် ကတမီၣ်လဲၣ် လၢဒဲကဝီၤခွံဖျၢၣ်အံၤခဲလၢာ်အပူၤန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ် 31 သီလါ July အံၤန့ၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်ဒီး အဝဲကပတုာ်ကွံာ်ဝဲဒၣ်အသးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ สมช จะพิจารณาเรื่องการของงบประมาณกลางในระยะเร่งด่วน ဘၣ်ဃးဒီး တၢ်လၢာ်ဘူၣ်လၢာ်စ့ၤခီန့ၣ်ဒုး တဲဝဲဒၣ် ယကနၣ်ဃီၤလၢ ယိၤပဒိၣ်အတၢ်ပာ်ဖျါအံၤဒုး ဘၣ်တဘၣ် สมช တဲဝဲဒၣ်လၢတသ့တဘၣ်ဘၣ်အဖီခိၣ်ဒီး အသုဝဲသ့ၣ်တဖၣ်ကဘၣ်ဃ့ထီၣ်ဝဲဒၣ်စ့ ဂ့ၢ်ဂီၢ်အူအစ့မး လၢပဒိၣ်အအိၣ် လၢတၢ်ဖံးစၢၤမၤစၢၤဆိပာ်စၢၤ မၤစၢၤပတြိာ် တစိၢ်တလီၢ်ပှၤဒဲကဝီၤဖိသ့ၣ်တဖၣ် ဝံၤဘီန့ၣ်ဒီး พร้อมกับทบทวนความเป็นไปได้ ในการให้โอกาสผู้ลี้ภัยออกมาทำงาน ကမၤစၢၤပတြိာ်ဆိပာ်စၢၤဝဲဒၣ်တၢ်ဆၢကတီၢ်ပှဲၤနံၤပှဲၤသီပှဲၤလါလံခီတဲတဘၣ်ဘၣ် ဝံၤဘျီန့ၣ်ဒီး ဘၣ်ဃးဒီး တၢ်ကဟ့ၣ်ပှၤဒဲကဝီၤဖိသ့ၣ်တဖၣ်ဟးထီၣ်မၤတၢ်လၢတၢ်ချၢန့ၣ် အသုဝဲသ့ၣ်တဖၣ်န့ၣ်ဒီး ကဘၣ်အိၣ်ဖှိၣ်သကိးစ့ၢ်ကီးဝဲဒၣ်န့ၣ်လီၤ. တၢ်လၢ ทบทวน န့ၣ် အခီပညီလၢအပူၤကွံာ်န့ၣ် တၢ်ခွဲးတၢ်ယာ်တဟ့ၣ်ဘၣ် အဃိသတးဒီးန့ၣ်ဒီး ကဘၣ်ဟံးန့ၢ် ဟဲက့ၤသမံသမိးတပျၢ်ဒီး ပမ့ၢ်တဟ့ၣ်အခွဲးဒ်သိးလၢညါဘၣ်ဒုးဘၣ်တဘၣ် တၢ်ကီတၢ်ခဲကကဲထီၣ်ဒ်န့ၣ်မ့ၢ်နီၤ. အဃိသတးဒီးန့ၣ် ပကဘၣ်ဟဲက့ၤပဲာ်ထံနီၤဖးတဘျီကဒီး မ့ၢ်ပဘၣ်ဟ့ၣ်အခွဲးဃီဧါ ကကန့ၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ် ในระยะยาวจะพิจารณาแก้ไขกฎหมาย รูปแบบของงาน และพื้นที่ควบคุม ဆူမဲာ်ညါန့ၣ် တဲဝဲဒၣ်လၢ ကီၢ်ကၠီၣ်တဲၣ်ကဃဲၣ်လီၤဘှါရှဲက့ၤဝဲဒၣ်ဘၣ်ဃးဒီးပှၤဒဲကဝီၤဖိ အတၢ်သိၣ်တၢ်သီ သ့ၣ်တဖၣ် ဘၣ်ဃးဒီးပှၤဒဲကဝီၤဖိအတၢ်ဖံးတၢ်မၤ, ပှၤဒဲကဝီၤဖိအတၢ်ဘၣ်ပာ်ဃာ်အသုဝဲသ့ၣ်တဖၣ်အလီၢ်အကျဲ, အသုဝဲသ့ၣ်တဖၣ်န့ၣ် ကဟဲပဲာ်ထံနီၤဖးက့ၤဝဲဒၣ် หากจะต้องให้ออกมาทำงาน ต้องทำในรูปแบบไหน ပမ့ၢ်ဟ့ၣ်ပှၤဒဲကဝီၤဖိသ့ၣ်တဖၣ်ကွဲးလၢကဟးထီၣ်မၤတၢ်န့ၣ် ပကဘၣ်မၤပိၢ်စၢ်ဒ်လဲၣ် တဲဝဲဒၣ် หากระยะแรกรัฐบาลต่างประเทศมีความสนใจจะเปิดรับความช่วยเหลือในระยะแรก ระยะกลางจะกำหนดบทบาทวางแผนให้ชัดเจน ว่าโอกาสในการทำงานมีความเหมาะสมมากน้อยเพียงใด ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်လၢထံဂုၤကီၢ်ဂၤအပဒိၣ်သ့ၣ်တဖၣ် မ့ၢ်စ့ၣ်ဝင်စားဝဲဒၣ် လၢကဟ့ၣ်တၢ်မၤစၢၤမ့ၢ်ဂ့ၤ, ဘၣ်ဃးဒီးတၢ်ကဟံးန့ၢ် ပှၤဒဲကဝီၤဖိသ့ၣ်တဖၣ်လၢကလဲၤဖံးလဲၤမၤတၢ်မ့ၢ်ဂ့ၤန့ၣ် လၢယိၤပဒိၣ်န့ၣ်ဒီး တဲဝဲဒၣ်လၢက ပဲာ်ထံနီၤဖးဝဲဒၣ်တဘျီဒီး ကကွၢ်ဝဲဒၣ်တၢ်လၢအကြၢးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး นำไปสู่ระยะต่อไป ปิดพื้นที่พักพิง หรือเหลือไว้บางส่วนสำหรับคนที่ไม่สามารถออกไปทำงานได้ ပတီၢ်တုၤလၢတဲဝဲဒၣ်အခါဆူညါ အသုဝဲသ့ၣ်တဖၣ်ဃုကျဲလၢပှၤဒဲကဝီၤဖိသ့ၣ်တဖၣ်အဂီၢ်မ့ၢ်န့ၢ်မ့ၢ်သ့န့ၣ် ဘၣ်တဘၣ်ဒဲကဝီၤသ့ၣ်တဖၣ်န့ၣ်ဒီး ကဘၣ်တၢ်ပံးလီၤစှၤကွံာ်ဝဲဒၣ်တနီၤသ့ၣ်သ့ၣ်, မ့ၢ်ဘၣ်အိၣ်ဒ်န့ၣ် တဲဝဲဒၣ်ကပာ်တ့ၢ်က့ၤဝဲဒၣ်ထဲလၢပှၤလၢအလဲၤဖံးလဲၤမၤတသ့ဘၣ်သ့ၣ်တဖၣ်အဂီၢ် ဒီးဒ်အမ့ၢ်ပှၤသးပှၢ် ဒီးပှၤလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်စီၤမီဆီ အတၢ်ပာ်ဖျါဝဲဒၣ်န့ၣ်လီၤ. မ့မ့ၢ်လီၤလီၤဆဲးဒီး ယဆိကမိၣ်သး လၢအဝဲကမၢဝဲဒၣ်မဟါထံဒီး สาธารณสุข ဆူၣ်ချ့ဝဲၤကျိၤ ကဘၣ်ဃုကျိၣ်ဃုစ့ လၢကမၤစၢၤပတြိာ်ဆိဝဲဒၣ် ဒဲကဝီၤဖိသ့ၣ်တဖၣ်အံၤ တၢ်တခါန့ၣ် မ့ၢ်ကကဲထီၣ်သးတကဲထီၣ်သးတဲတဘၣ်ဘၣ်, မ့ၢ်ကဲထီၣ်ဘၣ်ဖုးအသးန့ၣ် ဒုးယဆိကမိၣ်သးလၢ ပှၤဒဲကဝီၤဖိကန့ၢ်အီၣ်ဘၣ်က့ၤဝဲဒၣ်ယိၤပဒိၣ်အစ့ လၢညါဒီးအီၣ်ဘၣ်အမဲရကၤစ့ ကီၤလၤဝါအစ့, အဃိသတးဒီးတခီညါအံၤ ကအီၣ်ဘၣ်က့ၤယိၤပဒိၣ်အစ့ တၢ်တခါန့ၣ်ဒုးတၢ်စံးဆၢထဲထီၣ်ဒံးဘၣ်အီၤ, အိၣ်ဒၣ်တၢ်လၢစီၤမီဆီန့ၣ်ဒီး အဝဲပတံၤထီၣ်ဝဲဒၣ်လၢယိၤပဒိၣ်အအိၣ်ကကန့ၣ်တၢ်လီၤ. မ့ၢ်လီၤတံၢ်လီၤ ယဆိကမိၣ်သးမ့ၢ်ယိၤပှၤထံဖိကီၢ်ဖိတနီၤဒုး ကတဲအါတၢ်ရးလီၤ. ဘၣ်မနုၤအဃိသတးလဲၣ် ကတဲဝဲနထံၣ်အါန့ၣ် ကဲထီၣ်ကဒီး ပတၢ်ဝံတၢ်ယိးလၢပကဘၣ်ကွၢ်ထွဲပှၤသ့ၣ်တဖၣ်ဒီးလံ ကလၢာ်ဒီးပဝဲဒၣ်ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အတၢ်ခိတၢ်သွဲကဒီးလံ. တၢ်လၢယိၤပှၤထံဖိကီၢ်ဖိတနီၤန့ၣ် အါတက့ၢ်လၢပထံၣ်အမ့ၢ် comment တၢ်လၢ Facebook ပူၤန့ၣ် အါတက့ၢ်လၢအဝဲခွဲးတရူးထီၣ်တၢ်တခါန့ၣ်လီၤ. အဝဲတဲဝဲဒၣ် နပှၤထံဖိကီၢ်ဖိဖှီၣ်သံယာ်သံဒီဒိၣ် နတထံၣ်ဘၣ်မတၤဒုလီၤ. နဘၣ်မၤစၢၤလၢပှၤသ့ၣ်တဖၣ်အံၤ အခီပညီအိၣ်ဒ်လဲၣ်. အဝဲန့ၣ်ဒီးပှၤတနီၤန့ၣ် အတၢ်စံးတၢ်ကတိၤကန့ၣ်, ဘၣ်ဆၣ်နာ်က့ဒီးတၢ်ဝဲန့ၣ် တမ့ၢ်တၢ်လၢအဝံတၢ်မံၤဘၣ်, ပှၤလၢအဝံတၢ်မံၤန့ၣ် မ့ၢ်ဒၣ်ပဒိၣ်အတၢ်ဆၢတဲာ်န့ၣ်လီၤ. ဝံၤဘျီန့ၣ်ဒီးလၢအဂၤတကုာ်ယဟံးန့ၢ်ကဒီး အဝဲဒၣ်ဖဲတၢ်ကစီၣ်တနံၤဃီအံၤန့ၣ်လီၤ. အဝဲကွဲးကဒီးဝဲဒၣ်ဆူမဲာ်ညါတကုာ်န့ၣ် တဲဝဲဒၣ်လၢ ตัวแทนกระทรวงการต่างประเทศ กล่าวว่าสหภาพยุโรปกับสวิตเซอร์แลนด์ ยืนยันที่จะช่วยเหลือผู้ลี้ภัยต่อไป ထံဂုၤကီၢ်ဂၤဝဲၤကျိၤလၢယိၤတကပၤပာ်ဖျါထီၣ်ဝဲဒၣ် တဲဝဲ Europe ဒီး Switzerland အသုဝဲသ့ၣ်တဖၣ်အကမၤစၢၤဒံးဒၣ်ပှၤဒဲကဝီၤဖိဆူမဲာ်ညါန့ၣ်လီၤ. แต่ไม่สามารถเพิ่มความช่วยเหลือให้ได้ ဘၣ်ဆၣ်သနာ်က့ဒီး ဒ်မၤစၢၤတ့ၢ်လံဝဲအသိးန့ၣ် မၤစၢၤအါထီၣ်ဝဲတသ့ဘၣ် และไม่สามารถทดแทนความช่วยเหลือจากสหรัฐ ကမၤပှဲၤဝဲဒၣ်ဒ်သိးဒီး ဝံသးစူၤ အကဟ့ၣ်က့ၤဝဲဒၣ်လၢအမဲရကၤအလီၢ်န့ၣ် ဒုးဟ့ၣ်ဝဲဒၣ်တန့ၢ်ဘၣ် တဲဝဲဒၣ် เนื่องจากเป็นความช่วยเหลือปริมาณมาก ဘၣ်မနုၤအဃိသတးလဲၣ် အမဲရကၤပဒိၣ်န့ၣ် မၤစၢၤဝဲဒၣ်လၢစ့အနီၣ်ဂံၢ်အါမးအဃိသတးဒီး Europe ဒီး Switzerland မၤဝဲဒၣ်တပှဲၤထီၣ်ဘၣ် และพวกเขาต้องมีการทบทวนท่ามกลางบริบทของรัสเซียยูเครน Europe ဒီး Switzerland သနာ်က့ တဲဝဲဒၣ်အသုဝဲ ကမၤစၢၤပှၤဒဲကဝီၤဖိအါန့ၢ်ဒံးအလီၢ်လၢညါန့ၣ် မၤဝဲဒၣ်တသ့ဘၣ်. ဘၣ်မနုၤအဃိသတးလဲၣ် ခဲခါအံၤ Russia ဒီး Ukraine သနာ်က့ တၢ်ဒုးတၢ်ယၤကဲထီၣ် အခီပညီန့ၣ် အဲၣ်ဒိးစံးဝဲဒၣ်လၢတၢ်ဖံးစၢၤမၤစၢၤ တနီၤကဘၣ်ဟ့ၣ်လီၤဆူ Ukraine ဒ်သိးဒီးကဘၣ်ဒီသဒၢအထံအကီၢ်လၢ Russia စ့ၢ်ကီးန့ၣ်လီၤ. และสหรัฐลดความช่วยเหลือกับสหภาพยุโรปด้วย တခါတက့ၢ် တဲဝဲဒၣ်လၢအမဲရကၤသနာ်က့ အဝဲပတုာ်ကွံာ်အတၢ်မၤစၢၤ Europe လံစ့ၢ်ကီး အဃိသတးဒီးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. မ့မ့ၢ်ဒ်သိးဒီးအံၤအသိးန့ၣ်ဒီး ယသ့ၣ်ညါလၢအဝဲ Europe ဒီး Switzerland န့ၣ် မၤစၢၤတ့ၢ်လံဝဲလၢခံလၢပျၢၤလၢကစၢၢ် တုၤလၢဆၢကတီၢ်ခဲခါအံၤန့ၣ်လီၤ. အဃိသတးဒီးအဝဲ Europe ဒီး Switzerland အတၢ်မၤစၢၤန့ၣ်ဒုး ယဆိကမိၣ်သးကကဲက့ၤဝဲဒၣ်တၢ်မၤစၢၤလၢပှၤ လၢတမ့ၢ် standard ဘၣ်သ့ၣ်တဖၣ်အဂီၢ် ယဆိကမိၣ်ကန့ၣ်မး, ပှၤလၢအနာ်တချုးသ့ၣ်တဖၣ်အဂီၢ်န့ၣ်ဒီး တၢ်မၤစၢၤလၢ Europe ဒီး Switzerland မၤစၢၤဝဲဒၣ်ဒုးအိၣ်တ့ၢ်ဒံး, အိၣ်ဒံးဒၣ်တၢ်ကကန့ၣ်မး တလီၤစှၤဘၣ်, တအါထီၣ်ဘၣ်တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ်လၢ မ့မ့ၢ်လၢ Japan ပဒိၣ်ဃီန့ၣ်ဒီး ส่วนญี่ปุ่นยืนยันที่จะช่วยเหลือต่อไป Japan ပဒိၣ်နာ်က့ တဲဝဲဒၣ်ကမၤစၢၤဒံးဒၣ်တၢ်ဝဲဆူမဲာ်ညါလီၤ. ဘၣ်ဆၣ်သနာ်က့ဒီး ယဆိကမိၣ်လၢဒ်သိးဒီးယနၢ်ပၢၢ်န့ၣ်ဒီး Europe ဒီး Switzerland ဒီး Japan အတၢ်မၤစၢၤသ့ၣ်တဖၣ်န့ၣ် ဒုးမ့ၢ်တၢ်မၤစၢၤလၢအနီၣ်ဂံၢ်တအါဘၣ်, တအါဘၣ်မၤဝဲဒၣ်ဖဲ အဝဲဒၣ် ပကတဲဒ်လဲၣ် လၢနကအီၣ်ဘၣ်မ့ၢ်ခံခွးအဂီၢ်ဒီး နကအီၣ်ဘၣ်တခွး မ့တမ့ၢ်ဘၣ်ခီဒီး ကဖးဖီခွးကကန့ၣ်မး, မၤဝဲဒၣ်ဖဲတၢ်သၣ်ဝံၤလီၤမၢ်က့ၤန့ၣ်န့ၣ် ဝံၤဘျီန့ၣ်ဒီး ယပၣ်သနာ်က့တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ်ဒီး ကကွၢ်ထံဝဲဒၣ် လၢကတူၢ်လိာ်အါထီၣ်ဝဲဒၣ်ပှၤဒဲကဝီၤ ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ်ဒီး အသုဝဲသ့ၣ်တဖၣ်တူၢ်လိာ်ဝဲတနံၣ်န့ၣ် အဂၤ 60 လီၤ. အပှၤမ့ၢ်အဂၤ 60 ဒီးတပှဲၤထီၣ်တၢ်ဘၣ်ဒံၣ်ဖိ တၢ်ပှၤဒဲကဝီၤဖိအိၣ်လၢအကလီၢ်ညါဒီး အဃိသတးဒီးအဂၤ 60 လီၤဒီး တလၢထီၣ်ပှဲၤထီၣ်ဘၣ်. ဒီးအဝဲအသုဝဲအထံကီၢ်န့ၣ်ဒုးကန့ၣ်လီၤ မၤဝဲဒၣ်န့ၢ်ထဲန့ၣ်လီၤ. ကမၤဝဲဒၣ်ကန့ၣ်က့ၤလီၤ. ကတူၢ်လိာ်ဝဲဒၣ်တနံၣ်အဂၤ 60 ကဒီး တဲဝဲဒၣ် ขณะที่ UNHCR ได้แนะนำให้ไทยแสวงหาทางออกที่พึ่งพาตนเองได้ในระยะยาว ဒီးမ့ၢ်လၢ UN ခီန့ၣ်ဒီး မ့ၢ်တၢ်ကရၢကရိဖးဒိၣ်တခါ လၢညါမ့ၢ်တၢ်မိၢ်တၢ်ပၢ် ကခါအံၤသနာ်က့ဒီး UN သနာ်က့ အမဲရကၤတမၤစၢၤအီၤက့လၢၤဘၣ်အဃိ တၢ်ကွၢ်စးလၢအဂီၢ်က့ၤ အဃိန့ၣ်ဒီး အဝဲနဲၣ်က့ၤဝဲဒၣ်ယိၤအကျဲ တဲဝဲဒၣ်လၢမၤတဘၣ်ဘၣ်ဒံၣ်ဖိ ဒ်သိးဒီးပှၤဒဲကဝီၤဖိသ့ၣ်တဖၣ်ကအိၣ်မူအိၣ်ဂဲၤသ့ဝဲဒၣ်အဂီၢ်န့ၣ်ဒီး နကဘၣ်သုးကျဲၤက့ၤတၢ်လၢအသုဝဲသ့ၣ်တဖၣ်အဂီၢ်လၢ အနီၢ်ကစၢ်ဒၣ်ဝဲဆၢထၢၣ်ဝဲဒၣ်ကသ့ဆူမဲာ်ညါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်လၢ UN တကပၤ အတၢ်ဟ့ၣ်ကူၣ် တၢ်တခါန့ၣ် ဒ်ယဆိကမိၣ်သးဘၣ်တဘၣ် ဒဲကဝီၤပူၤ ပှၤအိၣ်မ့ၢ်သ့ဒံးဘၣ်ဖုးသၢပျၢၤန့ၣ် တၢ်တခါန့ၣ်ဒုး ယိၤပဒိၣ်ကဘၣ်မၤလီၤကဆှၣ်က့ၤဝဲလီၤ. ယဆိကမိၣ်ကျဲဒံးအဂၤတအိၣ်လၢၤဘၣ်. ကျဲဒံးအဂၤတအိၣ်ဘၣ် ဘၣ်မနုၤအဃိသတးလဲၣ် ပှၤအါဒံအဂၤစံးဝဲဒၣ် နမ့ၢ်တမၤလီၤကဆှၣ်ဘၣ်ဒုး တကဲထီၣ်တၢ်ဘၣ်တၢ်တခါအံၤ ဒဲကဝီၤမ့ၢ်ပိၢ်ဖးသးဒီးဒုး တၢ်ဖးထီဖးယွဲၢ် ကကဲထီၣ်ဘၣ်ဖုးအသးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ဆူမဲာ်ညါတခါန့ၣ် အဝဲ The Reporter က့ၤလီၤ. အဝဲကွဲးဝဲဒၣ်ဖဲမဟါတနံၤက့ၤလီၤ. ဘၣ်ဆၣ်သနာ်က့ကွဲးဝဲဒၣ် လၢတၢ်ဆၢကတီၢ်အဂၤတခါ အဝဲပာ်ဖျါထီၣ်ဝဲဒၣ်လၢ Rangsiman Rome အဝဲမ့ၢ်ဝဲဒၣ် People Party ပှၤဘၣ်မူဘၣ်ဒါတဂၤလၢအဝဲ အ့ၣ်တံၢ်ဃာ်ဝဲဒၣ်ဒဲကဝီၤအတၢ်ဂ့ၢ်ကီတခါအံၤ တဃဲၣ်လီၤတပာ်လီၤဝဲဒၣ် နီတဘျီဒံးစ့ၢ်ကီးဘၣ်. အခီပညီန့ၣ် ကပုာ်ဝဲဒၣ်တုၤလၢ တၢ်အမိၢ်လံၤမိၢ်ပှၢ်ဖျါထီၣ်တစုလီၤ. ကဘၣ်မၤစၢၤပှၤဒဲကဝီၤဖိတုၤအန့ၣ်တစုမး အခီပညီန့ၣ်ဒီး မ့တမ့ၢ်လၢယိၤပဒိၣ်လုၢ်အီၣ်ဘၣ်ဘၣ်ဆၣ်သနာ်က့ ကဘၣ်မ့ၢ်ဝဲဒၣ်အပတီၢ်တုၤလၢပှၤဒဲကဝီၤဖိဟးထီၣ်လၢတၢ်ချၢဖံးတၢ်မၤတၢ် ဃုအီၣ်ဃးအီၣ်သံအပတီၢ် ယဆိကမိၣ်သးပှၤဝဲအံၤအတၢ်တိာ်ပာ်တုၤလၢန့ၣ်ညါ အဝဲစံးဝဲဒၣ်ဖဲမဟါတနံၤအံၤ ကွဲးဝဲဒၣ်လၢယိၤကျိာ်တဲဝဲဒၣ် การที่เขาหนีออกจากค่ายหมายความว่าเราอาจจะต้องเจอกับความมั่นคงที่มันซ้ำร้ายรูปแบบเดิมๆ တဲဝဲဒၣ်နဆိကမိၣ်ကွၢ်ပဒိၣ်သ့ၣ်ဧၢ, နမ့ၢ်တပျဲပှၤဒဲကဝီၤဖိသ့ၣ်တဖၣ်ဟးထီၣ်လၢတၢ်ချၢဘၣ်န့ၣ် အသုဝဲအကစၢ်မ့ၢ်စံၣ်ထီၣ်ဘၣ်ဖုးလၢတၢ်ချၢ လၢအနီၢ်ကစၢ်ဒၣ်ဝဲန့ၣ်ဒုး လီၤတံၢ်လီၤ တၢ်ကီတၢ်ခဲကပိာ်ထွဲထီၣ်အခံနးန့ၢ်လၢအပူၤကွံာ်ဒံး တဲဝဲဒၣ် เราต้องยอมรับว่าการจะส่งกลับไปที่ประเทศเมียนมาเป็นไปไม่ได้แล้ว เนื่องจากผู้อพยพกลุ่มนี้อยู่ในประเทศไทย 30-40 ปีแล้ว တဲဝဲဒၣ်လၢနကဆှၢက့ၤပှၤသ့ၣ်တဖၣ်လၢကီၢ်ပယီၤနာ်က့ အတသ့လၢၤဘၣ် ဘၣ်မနုၤအဃိသတးလဲၣ် တဲဝဲပှၤသ့ၣ်တဖၣ်အံၤန့ၣ် ဖးဖီတကွၢ် လၢဒဲကဝီၤပူၤ မ့ၢ်ပှၤလၢအအိၣ်လၢယိၤကီၢ်ပူၤအါန့ၢ်အနံၣ် 30 40 အဲၣ်ဒိးစံးဝဲဒၣ်ပှၤသ့ၣ်တဖၣ်မ့ၢ်ပှၤလၢအအိၣ်ဖျဲၣ်လီၤလၢယိၤကီၢ်လီၤ. ที่สำคัญไม่ใช่เฉพาะรุ่นพ่อแม่หรือปู่ย่าตายายที่เข้ามาในอดีตเท่านั้น แต่กรณีที่มีเด็กเกิดในค่ายหลายคนไม่เคยรู้ว่าภูมิลำเนาเป็นอย่างไร တဲဝဲတလိၣ်တဲလၢအမိၢ်ပၢ်ဖံဖုစိၤဘၣ် ပှၤဖိသၣ်လၢအိၣ်ဖျဲၣ်လီၤသီခါအံၤသနာ်က့ တဲဝဲဒၣ်ပှၤသ့ၣ်တဖၣ်အံၤ ခီဖျိလၢတက့ၤဘၣ်လၢအသုဝဲသ့ၣ်တဖၣ်ဒၢးလီၢ်လၢန့ၣ်တပၤလၢၤဘၣ်အယံာ်လံန့ၣ် နတလိၣ်တဲလၢၤဘၣ်. အတၢ်သးစဲလၢန့ၣ်တပၤတအိၣ်လၢၤဘၣ်. တသ့ၣ်ညါအဒ့ပီးလီဘၣ်. အဒ့ပီးတမ့ၢ်ဘၣ်. အဒ့ပီးတၢ်အိၣ်ဖျဲၣ်လီၤဒဲကဝီၤပူၤဒီး အဒ့ပီးလီဖဲဒဲကဝီၤပူၤလီၤ. မ့မ့ၢ်လၢအမိၢ်ပၢ်ဖံဖုအစိၤန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်ဒၣ်တက့ၤဘၣ်လၢၤဘၣ်အယံာ်ဒီးတၢ် နမ့ၢ်က့ၤနာ်က့ၤတၢ်တလီၤဆီဒီးပှၤကညီလၢဟးဖးဒီးဒၢးလီၢ်ကျဲ ဖးယံာ်ဖးထီဘၣ် က့ၤကမၤမတၤလဲၣ် တယာ်တၢ်တဘၣ်ဘၣ် ကဘၣ်စးထီၣ်က့ၤကလဲၣ် ကဘၣ်မၤမတၤလဲၣ် တယာ်ဝဲဒၣ်တဘၣ်ဘၣ်. မ့ၢ်ပှၤဖိသၣ်လိၣ်တဲလၢၤဘၣ် တဲအိၣ်ဖျဲၣ်လၢဒဲကဝီၤပူၤခဲလၢာ်လီၤ. အသုဝဲသ့ၣ်တဖၣ်န့ၣ် တသ့ၣ်ညါတၢ်အိၣ်သးလၢန့ၣ်တကပၤလၢၤဘၣ်. เราจะส่งไปประเทศที่สาม ก็ต้องยอมรับว่าเป็นไปได้ยาก တဲဝဲဒၣ်ပကဆှၢပှၤသ့ၣ်တဖၣ်လဲၤလၢကီၢ်သၢဘ့ၣ်တဘ့ၣ်န့ၣ် မ့ၢ်တၢ်လၢအကီဒိၣ်မး ခဲခါအံၤတဲဝဲဒၣ် ထံကီၢ်လၢအတူၢ်လိာ်ပှၤဒဲကဝီၤဖိဒီး အမ့ၢ်အမဲရကၤသ့ၣ်တဖၣ်န့ၣ် တဟံးဝဲဒၣ်လၢၤဘၣ်. စးထီၣ်လၢကီၢ်ခိၣ်တၢ်ဆီတလဲအိၣ်ထီၣ်အံၤန့ၣ် မ့မ့ၢ်လၢပှၤမံၤအိၣ်လီၤတဲာ်သ့ၣ်တဖၣ်န့ၣ် ပကတဲတ့ၢ်မးလၢဒိၣ်ခိၣ်ဒိၣ်ဆံးဒီးကလဲၤဘၣ်ဝဲဒၣ်ဒံးဧါသၢ မ့မ့ၢ်ပှၤလၢအသီန့ၣ်ဒုးတယုၢ်တလဲၤဘၣ်လၢၤဘၣ် เป็นไปได้ยาก တဲဝဲဒၣ် เช่นประเทศญี่ปุ่นรับอยู่แค่ไม่เกิน 60 คนเท่านั้น တၢ်တခါဖဲယတဲပူၤကွံာ်မုၢ်ကီး တဲဝဲဒ်အမ့ၢ်ယပၣ်ထံကီၢ်ဒီး အဝဲကတူၢ်လိာ်ဝဲဒၣ် တနံၣ်န့ၣ် တအါန့ၢ်အဂၤ 60 ဘၣ် မ့ၢ်တၢ်လၢအစှၤဒိၣ်မး ซึ่งปัญหาเหล่านี้ต้องยอมรับว่าประเทศไทยต้องหาแนวทางที่ต้องแก้ไขเบื้องต้น အဝဲအံၤန့ၣ် တဲဒၣ်ပကဘၣ်အၢၣ်လီၤလၢ မ့ၢ်တၢ်ကီတၢ်ခဲလၢယိၤအဝဲကဘၣ်ဃ့ၢ်လီၤဘှါရှဲဝဲဒၣ် လၢတိခိၣ်တပတီၢ်န့ၣ်လီၤ. အဝဲန့ၣ်ဒီး ကွဲးဃာ်ဝဲဒၣ်ကကန့ၣ် ဝဲလၢယကဟံးန့ၢ်က့ၤလၢအကတၢၢ်တစဲးဖိ, လၢအကတၢၢ်တစဲးဖိန့ၣ် တဲဝဲဒၣ် ทั้งนี้ สมช. มีการประชุมนัดสำคัญในวันที่ 24 กรกฎาคมนี้ คณะกรรมาธิการความมั่นคงก็เสนอว่าจะส่งตัวแทนเพื่อเข้าประชุมแก้ไขปัญหาต่อไป ซึ่งน่าจะมีความชัดเจนมากยิ่งขึ้น အဝဲ รังสิมันต์ โรม တဲက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ လါ July 24 သီ တနံၤညါအံၤခီန့ၣ်ဒီး 18 သီလံ, ဒီးတၢ်တခါတၢ်လၢ လဲၤအိၣ်ဖှိၣ်က့ၤလၢလါလၢာ်လါလၢာ်ဘျီ နမၤတၢ်ဘၣ်ကသ့လၢၤတၢ်အံၤ, အဝဲ รังสิมันต์ โรม တဲဝဲဒၣ် สมช. ကကိးအိၣ်ဖှိၣ်ဝဲဒၣ်လၢလါထီၣ် 24 သီ ဖဲအကတၢၢ်အံၤန့ၣ် တဲဝဲဒၣ်လၢသးဝဲသနာ်က့ သးအကိးဝဲဒၣ် กรรมาธิการความมั่นคง สภาผู้แทนราษฎร န့ၣ်ဒီး တဲဝဲဒၣ်လၢအသူဝဲ အဖှဲးသနာ်က့ ကဆှၢဃီၤအခၢၣ်စးလၢလဲၤနုာ်လီၤအိၣ်ဖှိၣ် တပူၤဃီဒီး สมช. စ့ၢ်ကီး တဲဝဲဒၣ်ဒ်သိးဒီး ကဃဲၣ်လီၤဘှါစဲက့ၤတၢ်ဂ့ၢ်ကီသ့ၣ်တဖၣ် မ့တမ့ၢ်ဘၣ်ခီန့ၣ်ဒီး ဒ်သိးဒီး ပကသ့ၣ်ညါတၢ်အမိၢ်လံၤမိၢ်ပှၢ်သ့ၣ်တဖၣ် ကဖျါရှဲထီၣ်ဝဲဒၣ်ဆူမဲာ်ညါ တပတီၢ်ကဒီးန့ၣ်လီၤ. အဝဲန့ၣ်ဒီးတၢ်ပာ်ဖျါ လၢယဟံးန့ၢ်ဃာ် လၢဘၣ်တၢ်ကွဲးဃာ်ဝဲဒၣ်လၢမဟါလၢ The Reporter အတၢ်ကစီၣ်န့ၣ်ဒီး အိၣ်ဒၣ်တၢ်ထဲအံၤလီၤ. The Reporter အတၢ်ကစီၣ်တခါ ဝံၤဘျီန့ၣ်ဒီး အဝဲ Transborder News အတၢ်ကစီၣ်တခါ ဝံၤဘျီန့ၣ်ဒီး အဝဲဒၣ် ကနဝံ สืบแสง အနီၢ်ကစၢ်ဒၣ်ဝဲ Facebook အ page တခါ တၢ်သၢခါအံၤန့ၣ် ထံၣ်ဘၣ်လၢအသုဝဲသ့ၣ်တဖၣ်ဟူးဂဲၤဆူၣ်မး လၢပှၤဒဲကဝီၤဖိဆၢကတီၢ်နၣ်ရံၣ်ခဲခါအံၤအဂီၢ် ဒ်သိးဒီးတၢ်ဂ့ၢ်ကီသ့ၣ်တဖၣ်န့ၣ်ဒီး ကဘၣ်တၢ်ဃဲၣ်လီၤဘှါရှဲက့ၤဝဲဒၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်လၢအဘၣ်ထွဲဘၣ်ဃးလိာ်သးဒီးပှၤ ဒဲကဝီၤဖိသ့ၣ်တဖၣ် အတၢ်ဘၣ်ကီဘၣ်ခဲလၢဘၣ်သဂၢၢ်ဝဲဒၣ် လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အဃိသတးဒီးန့ၣ်ဒီး လၢယိၤပဒိၣ်ဒ်သိးဒီးယတဲတ့ၢ်လံဖဲမဟါသိလီၤ ပတနၢ်ဟူလၢအသုဝဲသ့ၣ်တဖၣ်ဟဲထီၣ် ပာ်ဖျါတၢ်လၢအလီၤတံၢ်လီၤဆဲးနီတမံၤဒံးဘၣ် ဒီးပဆၢမုၢ်လၢ်လၢ တၢ်ခဲလၢာ်ခဲဆ့ မ့ၢ်တုၤလၢလါလၢာ် လါထီၣ်သီ August ဘျီန့ၣ်ဒီး ကမ့ၢ်က့ၤဝဲဒၣ်လါတဘ့ၣ်လၢပှၤဒဲကဝီၤဖိသ့ၣ်တဖၣ် သုတ ပကတဲကလဲၣ်ဘၣ်သဂၢၢ်ဒီးတၢ် နးနးကျံၤကျံၤတဂ့ၤ ပှၤတနီၤကတဲဝဲဒၣ် နတလိၣ်ဆိကမိၣ်ဘၣ် ပှၤဒဲကဝီၤဖိအိၣ်ဝံၣ်အီၣ်ဝံၣ်လီၤ နကွၢ်လီၤ ဒိလီၤတၢ်ဂီၤမူ live လီၤဝဲဒၣ်အီၣ်ဆၣ်ဝံၣ်ကိးဂၤ အတၢ်ခါန့ၣ်ကမ့ၢ်တနီၤလီၤ ကမ့ၢ်တနီၤလၢပှၤလၢအလိာ်ကွဲအီၣ် media ဒီးအတၢ်ဟဲနုာ်ကအိၣ်သ့ၣ်တဖၣ်မး ပှၤလၢအလိာ်ကွဲ reel ပှၤလၢအလိာ်ကွဲအီၣ် Facebook ပှၤလၢအကဲ YouTuber ပှၤလၢအကဲ TikToker သ့ၣ်တဖၣ်န့ၣ် အတၢ်န့ၣ်ဒုးကအိၣ်တနီၤလီၤ. ဘၣ်ဆၣ်သနာ်က့ဒီး ယဆိကမိၣ်သးပှၤဒဲကဝီၤဖိအနီၣ်ဂံၢ်ပှဲၤန့ၣ် ကကဲ YouTuber, TikToker, reel ပှၤဃုစ့သ့ၣ်တဖၣ်န့ၣ်ဒုး ယဆိကမိၣ်သး ဒဲကဝီၤဖိကအိၣ်အဂၤ 1000 ကအိၣ်ယၤတအိၣ်ဘၣ်ကါ ယဆိကမိၣ် အဃိသတးဒီးန့ၣ်ဒီး ပှၤလၢအန့ၢ်ဝဲဒၣ်သ့ၣ်တဖၣ်န့ၣ်ဒီး ပသးခုက့လီၤ. လၢပကတဲတ့ၢ်မးလၢတလိၣ်ဟံးတၢ်မၤစၢၤ ခီပညီမ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲလၢတၢ်ဖံးစၢၤမၤစၢၤမ့ၢ်တအိၣ်လၢၤဘၣ် ဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ်ဒီး လုၢ်အီၣ်လိာ်သးသ့မး တၢ်တခါန့ၣ်ဒီး တၢ်ဆိၣ်ဂ့ၤလၢအသုဝဲသ့ၣ်တဖၣ်ဂီၢ်လီၤ. ဒီးပှၤသ့ၣ်တဖၣ်န့ၣ် ယဆိကမိၣ်သးလၢအမ့ၢ်အိၣ်လၢဒဲကဝီၤချၢသနာ်က့ အလုၢ်အီၣ်သးသမူသ့လီၤ. လုၢ်အီၣ်သးသမူသ့လီၤ. ဘၣ်ဆၣ်သနာ်က့ လၢအနးတချုးသံန့ၣ် အအိၣ်ဒီဒူၣ်ညါ တမ့ၢ်ပှၤကဲ YouTuber ကိးဂၤဘၣ်, တမ့ၢ်ပှၤကဲ TikToker ကိးဂၤဒဲးဘၣ်, တမ့ၢ်ပှၤမၤအီၣ် reel န့ၢ်ကိးဂၤဒဲးဘၣ်. အဃိသတးဒီးန့ၣ်ဒီး တလိၣ်ဆိကမိၣ်ဒိၣ်တဂ့ၤ. တနီၤနီၤန့ၣ်ဒုးက selfie လီၤ တၢ်ဂီၤဂ့ၤသံဝါသံလီၤ. ဘၣ်ဆၣ်သနာ်က့ဒီး နတလိၣ်ဆိကမိၣ်ဒၣ်ပှၤလၢအ selfie လီၤ မ့ၢ်ဒၣ်ပှၤဖိဒံဖိသၣ် ပှၤသးစၢ်ဖိသးလီၤ. ပှၤလၢကဘၣ်လုၢ်အီၣ်အသုဝဲန့ၣ် မ့ၢ်အမိၢ်အပၢ်, အမိၢ်ပၢ်န့ၣ် ဘၣ်သဂၢၢ်တၢ်ကီတၢ်ခဲထဲလဲၣ် ပတဲတဘၣ်ဘၣ်. အဃိသတး နကဟံးန့ၢ်အဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် နကဟဲတဲလၢ ဟ့ ပှၤသ့ၣ်တဖၣ် selfie လီၤ. နဆၢတဲာ်ယဲန့ၣ်တဘၣ်ဘၣ်ပှၤတဂၤ, ပှၤလၢအဘၣ်ဃုဖ့မဲာ်ဘုဘ့ၣ်ဘုသးတၢ်အီၣ်တၢ်အီမ့ၢ်ဒၣ်အမိၢ်ပၢ်, အဃိသတးဒီးန့ၣ် ပကဆၢတဲာ်လၢအသုဝဲသ့ၣ်တဖၣ်တၢ်လိာ်ကွဲ social media ဒိၣ်ခိၣ်ဒိၣ်ဆံးကန့ၣ်တသ့ဘၣ်. အဝဲန့ၣ်ဒီးမ့ၢ်ကဒီးဒဲကဝီၤတၢ်ဂ့ၢ်ကီ တၢ်ဂ့ၢ်တၢ်ကျိၤတခါဒီးသ့ၣ်ညါဘၣ်. မ့ၢ်အိၣ်ထီၣ်န့ၣ်ဒီး ယကတဲဂုာ်တံၤဖိသကိးဖိသ့ၣ်တဖၣ်ကွ့ၢ်ကွ့ၢ်လီၤ. ဘၣ်မနုၤအဃိသတးလဲၣ်, ပသးကညီၤဘၣ်ဒိၣ်မး တမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်ပပှၤကလုာ်လီၤ. အဃိသတးဒီးန့ၣ်ဒီး ပတတဲဒုးနၢ်ပၢၢ်လိာ်သးဘၣ်ဒုးတသ့ဘၣ် ပကဘၣ်တဲလီၤ. ပာ်ဖျါဒုးသ့ၣ်ညါဆိပာ်စၢၤတံၤသကိးလၢမုၢ်တနံၤညါအံၤထဲလီၤ. တၢ်ဘျုး.